တၢ်နာ်အဂ့ၢ်ခီၣ်ထံး, မ့ၢ်တၢ်မၤလိလံာ်စီဆှံ, မ့ၢ်တၢ်စိကမီၤ, မ့ၢ်တၢ်ဟဲလၢယွၤ, ဘၣ်ဃးဒီးပတၢ်ဘူၣ်တၢ်ဘါ, တၢ်အိၣ်ဖှိၣ်လၢသူၣ်လီၤသးလၢဟံၣ်, ဘၣ်ဃးလံာ်စီဆှံအသီ, အ့ၣ်ထဲတၢ်ဒိးဘျၢ ပှၤလၢအနာ်ဝဲ, ယ့ၣ်ၡူးကစၢ်လၢအုၣ်ခီၣ်က့ၤတၢ်. မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိးလံာ်တဘ့ၣ်လၢအမ့ၢ်ဝဲ The Winning Attitudes တၢ်မၤနၢၤအတၢ်ပာ်သူၣ်ပာ်သး, ဒီးတနံၤညါအံၤန့ၣ် ပကမၤလိသကိးအဆၢဒိၣ် 12, The Choice Within You တၢ်ဃုထၢအံၤအိၣ်ဝဲဒၣ်လၢနပူၤအံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်တဘ့ၣ်လၢအမ့ၢ်ဝဲဒၣ်တၢ်မၤနၢၤအတၢ်ပာ်သူၣ်ပာ်သး, ပမၤလိလံာ်တဘ့ၣ်အံၤမ့ၢ်ဒ်သိးဒီးပကအိၣ်ဒီးတၢ်ပာ်သူၣ်ပာ်သး လၢပကမၤနၢၤတၢ်အဂီၢ်အဃိသတးဒီး ခဲအံၤပကမၤလိသကိးအဆၢဒိၣ် 12, ကစၢ်ယွၤကွၢ်က့ၤပှၤ, ဆိၣ်ဂ့ၤက့ၤပှၤ, တၢ်မၤနၢၤအတၢ်ပာ်သူၣ်ပာ်သးန့ၣ် အိၣ်ဒၣ်လၢပပူၤအံၤန့ၣ်လီၤ. မ်ကစၢ်ကွၢ်က့ၤပှၤ, ဆိၣ်ဂ့ၤက့ၤပှၤ ခဲလၢာ်လၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်စီဆှံအဆၢန့ၣ် ပစံးန့ၢ်ဒၣ် စီၤယိၤၡူတဲဘၣ် ပှၤအံၣ်စရ့လးဖိသ့ၣ်တဖၣ်လၢ ဃုထၢ မုၢ်မဆါတနံၤအံၤ ပှၤလၢသုကမၤအတၢ်တက့ၢ်. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိန့ၣ် ပကမၤယွၤတၢ်လီၤ. အဃိသတးန့ၣ်ဒီး တၢ်မၤနၢၤအတၢ်ပာ်သူၣ်ပာ်သးန့ၣ် အိၣ်ဒၣ်လၢပပူၤအံၤန့ၣ်လီၤ. တလိၣ်ပှၤဟဲဟ့ၣ်ဂံၢ်ဟ့ၣ်ဘါပှၤ တဲဒုးနၢ်ပၢၢ်သိၣ်လိနဲၣ်လိပှၤဘၣ်. ပှၤလၢအအဲၣ်ဒိးမၤနၢၤတၢ်တဂၤန့ၣ် အိၣ်ဒီးအတၢ်မၤနၢၤအတၢ်ပာ်သူၣ်ပာ်သး လၢအဝဲဒၣ်အပူၤအံၤန့ၣ်လီၤ. ဒ်စီၤဒၤဝံး အဝဲလဲၤထံၣ်လိာ်သးဒီးစီၤကၤလံယါ, ဒီးဖဲပှၤသုးမုၢ်တဖု စီၤလိၣ်စီၤပၤ သုးခိၣ်သုးနၢ်သ့ၣ်တဖၣ်ပျံၤတၢ်အခ့အခါဆၢကတီၢ်န့ၣ် အဝဲဒၣ်အိၣ်ဒီးအတၢ်မၤနၢၤအတၢ်ပာ်သူၣ်ပာ်သးလၢအပူၤဒၣ်ဝဲ, ဒီးအဝဲဆၢထၢၣ်ဝဲ ဒ်ပှၤမၤနၢၤတၢ်တဂၤအသိး, ဒီးလဲၤကွၢ်ဆၢၣ်မဲာ်စီၤကၤလံယါ, ဒီးအဝဲမၤနၢၤတၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢတမံၤ choice one တၢ်ဃုထၢတၢတခါန့ၣ် evaluate your present attitudes အခီပညီနဘၣ်ခံကွၢ်စိကွၢ်က့ၤ နတၢ်ပာ်သူၣ်ပာ်သးအခဲအံၤန့ၣ်လီၤ. အဃိသတးန့ၣ်န့ၣ်ဒီး ဒ်နဒိးကဘီယူၤ, ဒီးနကဘီယူၤတဘ့ၣ်အံၤန့ၣ် လဲၤတၢ်လိၤစရီဧါ, ဒ့ဆံဧါ, မ့တမ့ၢ်ဒီးအခိၣ်န့ၣ်ဃၣ်အသးဆူကလံၤထံးဧါ, ကလံၤစိးဧါ, အခိၣ်န့ၣ်လီၤဆူအဖီလာ်, အခိၣ်န့ၣ်ထီၣ်ဆူအဖီခိၣ်ဧါ. အဃိသတးန့ၣ်န့ၣ်ဒီး attitudes ကဘီယူၤတဘ့ၣ်အညါပူၤန့ၣ် attitude ဒဲးကွဲး အိၣ်အသိးန့ၣ်ဒီး ပညါပူၤစ့ၢ်ကီးန့ၣ်ဒီး ပအိၣ်ဒီးတၢ်ဃုထၢ ပဘၣ်ခံကွၢ်စိကွၢ်က့ၤ အခီပညီန့ၣ်န့ၣ် ပတၢ်ပာ်သူၣ်ပာ်သးအခဲအံၤန့ၣ်လီၤ. မ့ၢ်သးခုစရီဧါ, ယတၢ်ပာ်သူၣ်ပာ်သးန့ၣ် အိၣ်လၢတၢ်ကီတၢ်ခဲအဖီခိၣ်ဧါ, ယတၢ်ပာ်သူၣ်ပာ်သးအညါပူၤန့ၣ် ယသကဲးပဝးဆၢန့ၣ်ဂ့ၤကစီဒီဧါ, ယတၢ်ဆိကမိၣ်ဆၢန့ၣ်ဂ့ၤစရီဧါ, မ့ၢ်ဒ်သိးဒီးလံာ်စီဆှံအတၢ်မ့ၢ်တၢ် မ့ၢ်လၢကမၤနၢၤတၢ်အဂီၢ်ဧါ, အခီပညီန့ၣ် မ့ၢ်ယပျံၤတၢ်, မ့ၢ်ယအိၣ်ဒီးတၢ်ဘံၣ်တၢ်ဘၢဧါ, အဝဲန့ၣ်ပဘၣ်ခံကွၢ်စိကွၢ်က့ၤ ပတၢ်ပာ်သူၣ်ပာ်သးအခဲအံၤ, အဝဲန့ၣ်န့ၣ် မ့ၢ်တၢ်ဃုထၢတၢတမံၤလီၤ. တၢ်ဃုထၢခံမံၤတမံၤအံၤန့ၣ်န့ၣ် သ့ၣ်ညါလၢတၢ်နာ်အံၤန့ၣ် အဂံၢ်အဘါဆူၣ်န့ၢ်ဒံးတၢ်ပျံၤတက့ၢ်လီၤ. Realize that faith is stronger than fear. တၢ်လၢတၢ်နာ်န့ၣ် အခီပညီနမ့ၢ်အိၣ်ဒီးတၢ်ပာ်သူၣ်ပာ်သးလၢအိၣ်ဒီးတၢ်နာ်အဃိသတးန့ၣ်န့ၣ်ဒီး အခီပညီန့ၣ် အဝဲနကဆူၣ်ဝဲဒၣ် နကအိၣ်ဒီးတၢ်ဂံၢ်ဆူၣ်ဘါဆူၣ်လီၤ. တၢ်လၢတၢ်နာ်န့ၣ် အဂံၢ်ဘါဆူၣ်န့ၢ်ဒံးတၢ်ပျံၤအံၤန့ၣ်လီၤ. You can be young at 80 and old at 40. ပှၤတဂၤတဲဒၣ် You are as young as your faith and as old as your doubt လီၤ. အဝဲဒ်နနာ်တၢ်အသိးန့ၣ် နဂံၢ်နဘါန့ၣ်အိၣ်ဝဲဒၣ်, ဒ်နသးဒ့ဒီတၢ်အသိး နပျံၤတၢ်အသိးန့ၣ် အခီပညီနဂံၢ်နဘါန့ၣ်စှၤဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး နဘၣ်သ့ၣ်ညါလၢကစၢ်ယွၤန့ၣ်န့ၣ် သ့ၣ်ညါနတၢ်ကီတၢ်ခဲခဲလၢာ်ခဲဆ့လီၤ. နဘၣ်သ့ၣ်ညါလၢ အခီပညီန့ၣ်န့ၣ် တၢ်အဲၣ်တၢ်ကွံန့ၣ်န့ၣ် အခီပညီန့ၣ် နမ့ၢ်အိၣ်ဒီးတၢ်အဲၣ်ဘၣ် နတၢ်ဃုထၢန့ၣ်န့ၣ် အဃိသတးန့ၣ်န့ၣ်ဒီး အဝဲကနီၤဟးထီၣ်ကွံာ်တၢ်ပျံၤတၢ်ဖုးခဲလၢာ်ခဲဆ့, ဒီးနဘၣ်အိၣ်လၢပှဲၤဒီးယွၤအသးစီဆှံ, အဃိသတးန့ၣ်န့ၣ်ဒီး တၢ်နာ်န့ၣ် အဂံၢ်အဘါဆူၣ်န့ၢ်ဒံးတၢ်ပျံၤတက့ၢ်အံၤန့ၣ်လီၤ. ဒီးတၢ်ဃုထၢသၢမံၤတမံၤအံၤန့ၣ်န့ၣ် write a statement of purpose, အခီပညီ နဘၣ်ကွဲးလီၤ နတၢ်တိာ်မ့ၢ်တၢ်ဒ်လဲၣ်အံၤန့ၣ်လီၤ. အခီပညီ ယနီၢ်ကစၢ်ဒၣ်ခဲအံၤဒ်ဒီး ယတၢ်တိာ်န့ၣ်န့ၣ် ယကကွဲးဝံၤက့ၤ လံာ်စီဆှံဒီတဘ့ၣ်ညါ daily chapter Bible study အဝဲန့ၣ် ယကကွဲးဝံၤဝဲဒၣ် အခီပညီ ဒ်ကစၢ်ယွၤပာ်မူအဝဲန့ၣ် ယ statement လီၤ, ယ statement of purpose. ဒီးတနံၤညါအံၤန့ၣ် ယပာ်လီၤယသးလၢ ယွၤအသးအိၣ်လၢယလိၤခံစးလီၤ. အခီပညီန့ၣ် ကစၢ်ယွၤဟ့ၣ်ဆူၣ်ထီၣ်ပှၤ အဝဲအံၤန့ၣ် ပကဘၣ်အိၣ်ဒီးပ statement တဘျီတခီၣ်န့ၣ် ပကွဲးတၢ် ဘၣ်ဆၣ်ပကွဲးတၢ်ယဲန့ၣ် တလီၤတံၢ်လီၤဆဲး, တဘျီတခီၣ်န့ၣ် ပပာ်လီၤသူၣ်ပာ်လီၤသး ဘၣ်ဆၣ်က့ တလီၤတံၢ်လီၤဆဲး. အဃိသတးန့ၣ်န့ၣ်ဒီး နဘၣ်ပာ်လီၤနသးလီၤတံၢ်လီၤဆဲးလီၤ. အဃိသတး ယမၤတသ့ဘၣ်, အခီပညီ ယမၤသ့လီၤ. အခီပညီန့ၣ်န့ၣ် ယသးတဆူၣ်ဘၣ်, ယသးဆူၣ်လီၤ, ယသးဒ့ဒီ, အဃိသတးန့ၣ်န့ၣ်ဒီး ယသးတဒ့ဒီဘၣ်. အခီပညီန့ၣ် ယတဆိကမိၣ်တၢ်, ယဘၣ်ဆိကမိၣ်တၢ်, ယဆၢကတီၢ်တအိၣ်, အဝဲအံၤန့ၣ် ယဆၢကတီၢ်အိၣ်, အဝဲအံၤနဘၣ်တဲလီၤနသး, နဘၣ်မၤတၢ်လီၤတံၢ်လီၤဆဲး, အဝဲအံၤန့ၣ် တၢ်ဃုထၢသၢမံၤတမံၤလီၤ. လွံၢ်မံၤတမံၤန့ၣ် have a desire to change, နဘၣ်အိၣ်ဒီးတၢ်ဆၢဒိးန့ၢ်ဘၣ်လၢနကလဲလိာ်က့ၤတၢ်အဂီၢ်အံၤန့ၣ်လီၤ. အခီပညီန့ၣ်န့ၣ် ဒ်သိးဒီးနတၢ်အိၣ်မူကမၤနၢၤတၢ်အဂီၢ်န့ၣ် နဘၣ်သ့လဲလိာ်တၢ်လီၤ. နသကဲးပဝးလၢအတဂ့ၤန့ၣ် နတစ့ၢ်ကီးလဲလိာ်နီတဘျီန့ၣ် နတမၤနၢၤတၢ်, နကဘၣ်လဲလိာ်က့ၤ အဂ့ၤဒၣ်လဲာ် ကဂ့ၤဒိၣ်န့ၢ်အန့ၣ်တက့ၢ်. တၢ်လၢအဂ့ၤဒိၣ်န့ၢ်အဝဲဒီး ကဂ့ၤလီၤဆီဒၣ်တၢ်တက့ၢ်န့ၣ် နဘၣ်လဲလိာ်အီၤတဘျီဘၣ်တဘျီ တဘျီဘၣ်တဘျီ have a desire to change, နဘၣ်သးအိၣ်လၢ နကလဲလိာ်တၢ်အဂီၢ်လီၤ. နလဲလိာ်က့ၤနသးမ့ၢ်တသ့အဃိသတးန့ၣ်န့ၣ်ဒီး နတၢ်ဒိၣ်ထီၣ်ထီထီၣ်တအိၣ်ဘၣ်အံၤန့ၣ်လီၤ. အခီပညီန့ၣ် ဒ်သ့ၣ်မုၢ်ဝၣ်ဘိယဲန့ၣ် အလၤအပှၢ်ယဲန့ၣ်န့ၣ် အဝဲလီၤဆှုကွံာ်ဝဲ, ဒီးအလၤအသီယဲန့ၣ်ဟဲထီၣ်, ဒီးန့ၢ်က့ၤဂံၢ်ဘါအသီဒီးမူက့ၤကဒီး လၢဂံၢ်ဘါအသီတၢ်လဲၤထီၣ်လဲၤထီတၢ်ဒိၣ်ထီၣ်ထီထီၣ်အပူၤအံၤန့ၣ်လီၤ. ဒီးတၢ်ဃုထၢယဲၢ်မံၤတမံၤအံၤန့ၣ်န့ၣ် live one day at a time, အခီပညီန့ၣ်န့ၣ် တနံၤန့ၣ်အဂီၢ်န့ၣ်န့ၣ် နဘၣ်အိၣ်မူတဘျီလီၤ. One day at a time, အခီပညီန့ၣ်န့ၣ် တဘၣ်စိာ်နတၢ်ဝံတၢ်ယိးသ့ၣ်တဖၣ်ဆူမဲာ်ညါတနံၤအဂီၢ်တဂ့ၤ. နတၢ်မၤနၢၤသ့ၣ်တဖၣ်စ့ၢ်ကီး တဘၣ်စိာ်အီၤဆူမဲာ်ညါ နကဘၣ်မၤနၢၤတၢ်အသီ, နမၤနၢၤတၢ်တနံၤညါအံၤကမ့ၢ် ဘၣ်ဆၣ်က့ဒီးဆူမဲာ်ညါတနံၤ နကဘၣ်မၤနၢၤတၢ်ဒိၣ်န့ၢ်အန့ၣ်တက့ၢ်. နအိၣ်ဒီးတၢ်ကီတၢ်ခဲတနံၤ ဒီးခဲမုၢ်ဆ့ၣ်တနံၤန့ၣ်န့ၣ် အဝဲနဘၣ်ဃုထၢလီၤ. နကဃုထၢလၢနကအိၣ်မူတနံၤဘၣ်တနံၤ တၢ်အိၣ်မူလၢအဒိၣ်ထီၣ်အံၤန့ၣ်လီၤ. ဒီးတၢ်ဃုထၢ ဃုမံၤတမံၤအံၤန့ၣ်န့ၣ် change your thought patterns, နဘၣ်လဲလိာ် နတၢ်ဆိကမိၣ်ဆိကမးအကျဲအသနူယဲန့ၣ်, နတၢ်ဆိကမိၣ်ဆိကမးအကျဲအသနူ, နဆိကမိၣ်တၢ်ဒ်ပှၤအၢဖိအသိးဧါ, နဆိကမိၣ်တၢ်ဒ်ပှၤပတီၢ်မုၢ်အသိးဧါ, နဆိကမိၣ်တၢ်ဒ်ပှၤအဂ့ၤကတၢၢ်အသိးဧါ, နဆိကမိၣ်တၢ်ဒ် အခီပညီန့ၣ် ယွၤအတၢ်ဆိကမိၣ်အတၢ်ထံၣ်အသိးဧါ, အဃိသတးန့ၣ် နတၢ်ဆိကမိၣ်အကျဲယဲန့ၣ် အခီပညီန့ၣ် နကဘၣ်လဲလိာ်ကွံာ်ဝဲ ဒ်သိးဒီးနတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ကဂ့ၤဒိၣ်ထီၣ်ဝဲန့ၣ်လီၤ. တၢ်ဃုထၢနွံမံၤတမံၤအံၤန့ၣ်န့ၣ် မၤဒိၣ်ထီၣ်လုၢ်လၢ်လၢအဂ့ၤ, လၢညါခီန့ၣ် ပမၤလိသကိး seven habits of highly effective teens, အခီပညီန့ၣ်န့ၣ် တၢ်လုၢ်လၢ်န့ၣ် လုၢ်လၢ်လၢအဂ့ၤန့ၣ် ကမၤဒိၣ်ထီၣ်နၤတဆီတဆီ, ဒီးနမ့ၢ်အိၣ်ဒီးလုၢ်လၢ်လၢအအၢန့ၣ် လံာ်လာ်ဝဲန့ၣ်န့ၣ် ကမၤဟးဂီၤနၤတဆီဘၣ်တဆီ တဆီဘၣ်တဆီအံၤန့ၣ်လီၤ. အဃိသတးန့ၣ်န့ၣ်ဒီး နကဘၣ်အိၣ်ဒီး ခီပညီန့ၣ်န့ၣ် တၢ်ဆိကမိၣ် good thought အဝဲန့ၣ် ဝံၤဒီး meditate on good thought နဘၣ်ဆိကမိၣ် ထံထံဆးဆးလၢအခီပညီန့ၣ် တၢ်ဆိကမိၣ်အဂ့ၤ, ဝံၤဒီးနကဘၣ်မၤတၢ်ဆၢတဲာ် decision, ဝံၤဒီးနကဘၣ်မၤ action, နကဘၣ် ဒ်နဆၢတဲာ်တၢ်အသိးန့ၣ် နကဘၣ်မၤ, ဝံၤဒီးမး နကဘၣ်မၤကဒီးဆူညါ continue action, အဝဲန့ၣ်ဒီးနကအိၣ်က့ၤဒီး နလုၢ်နလၢ်လီၤ. နလုၢ်နလၢ်န့ၣ် ဟဲလၢနတၢ်ဆိကမိၣ်, နတၢ်ဆိကမိၣ်အံၤန့ၣ်န့ၣ် နဆိကမိၣ်ထံဆး, ဝံၤဒီးနမၤတၢ်ဆၢတဲာ်တၢ်, နမၤတၢ်ဆၢတဲာ်ဒီး နမၤထွဲဒ်နတၢ်ဆၢတဲာ်အသိး, နမၤထွဲဒီး နမၤထွဲအီၤတဘိယူၢ်ဃီ continue action, ဒီးနကကဲထီၣ်ဒီးနလုၢ်နလၢ်လီၤ. နလုၢ်နလၢ်န့ၣ်န့ၣ် ကဒုးအိၣ်ထီၣ် တၢ်ပာ်သးလၢအဂ့ၤ, ဒီးအဝဲအံၤန့ၣ်န့ၣ် ကလဲၤဝဲဒၣ်ဆူ အခီပညီန့ၣ် တၢ်ပာ်သူၣ်ပာ်သးလၢအမၤနၢၤတၢ်အံၤန့ၣ်လီၤ. နမ့ၢ်အိၣ်ဒီး တၢ်ဆိကမိၣ်လၢအအၢ, ဒီးလၢတၢ်ဆိကမိၣ်အအၢအသီအပူၤန့ၣ်န့ၣ် နကကွၢ်ထံကွၢ်ဆးဒၣ်တၢ်လၢတၢ်အၢတၢ်သီသ့ၣ်တဖၣ်အံၤအပူၤ, ဒီးနကမၤဒၣ် အခီပညီ တၢ်ဆၢတဲာ်တၢ်လၢအအၢ, ဒီးနကမၤဒၣ်တၢ်လၢအအၢအကမၣ်ယဲန့ၣ်လီၤ. ဒီးနကအိၣ်ဒီးတၢ်မၤလၢအကမၣ်တဘိယူၢ်ဃီ, ဒီးနကအိၣ်ဒီးလုၢ်လၢ် နလုၢ်နလၢ်လၢအအၢ, ဒီးအဝဲန့ၣ်န့ၣ် ကဟ့ၣ်ထီၣ်ဝဲဒၣ် အခီပညီန့ၣ်န့ၣ် နတၢ်ပာ်သူၣ်ပာ်သးလၢအအၢဝဲသ့ၣ်တဖၣ်အံၤန့ၣ်လီၤ. ဒီး လုၢ်လၢ်ဃီမံၤတမံၤ continue choose to have the right attitudes အခီပညီ နကဘၣ်ဃုထၢဒၣ်တဘိယူၢ်ဃီ လၢနကအိၣ်ဒီးတၢ်ပာ်သူၣ်ပာ်သးလၢအဂ့ၤအံၤန့ၣ်လီၤ. အခီပညီ တၢ်ပာ်သူၣ်ပာ်သးန့ၣ်အိၣ်ဒၣ်လၢ တၢ်မၤနၢၤအတၢ်ပာ်သူၣ်ပာ်သးန့ၣ်အိၣ်ဒၣ်လၢနပူၤလီၤ. အဝဲနဘၣ်ဃုထၢဒၣ်အီၤတဘျီဝံၤတဘျီ continuously လီၤ. တဘျီဝံၤတဘျီ ထီဘိတဘိယူၢ်ဃီလၢတၢ်ပာ်သးလၢအဂ့ၤလီၤ. တထီၣ်ဘးကအိၣ်ဒံးဝဲ, ဒီးနကဘၣ်ဃုထၢက့ၤအဂ့ၤကတၢၢ်လၢအထီၣ်ဘး, ဒီးတသီဘၣ်တသီ တနံၤဘၣ်တနံၤ, ဒီးဒ်စီၤပီလူးစံးဝဲအသိးလီၤ. လၢယဖိသၣ်န့ၣ်ဒီး ယဆိကမိၣ်တၢ် ယကူၣ်တၢ်ဒ်ဖိသၣ်အသိး, တုၤမ့ၢ်ယသးပှၢ်ထီၣ်ဒီးယကွံာ်တ့ၢ်ကွံာ်ဖိသၣ်အကတီၢ်လီၤ. ဒီးတၢ်လၢတၢ်ပှဲၤအဆၢကတီၢ်န့ၣ်ကဟဲဝဲ, ဒီးပကနၢ်ပၢၢ်ဒီးပကထံၣ်တၢ်လၢ တၢ်လၢတၢ်ပှဲၤတၢ်မၤနၢၤအတၢ်ပာ်သူၣ်ပာ်သးအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. တၢ်မၤနၢၤအတၢ်ပာ်သူၣ်ပာ်သးအံၤန့ၣ် အိၣ်ဒၣ်လၢပပူၤလီၤ. မ်ပသုတပျံၤတၢ်, မ်ပသုတသးဒ့ဒီတဂ့ၤ, ဒီးပကဆိကမိၣ်တၢ်ထံထံဆးဆး, ပာ်လီၤပသးထံထံဆးဆး, ဒီးမၤတၢ်ဆိကမိၣ်တၢ်ပာ်လီၤသးလၢအဂ့ၤတဘိယူၢ်ဃီလဲလိာ်, ဒီးထီဘိတဘိယူၢ်ဃီဃုထၢတၢ်အဂ့ၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ပတၢ်စူၢ်တၢ်နာ်အဂ့ၤကီၢ်ထံး, မ့ၢ်တၢ်မၤ